ဒုးသ့ၣ်ညါဘၣ်ဃးဒီး တၢ်ဂီၤတၢ်ချံလၢအမ့ၢ်တ စးထီၣ်ဒၣ်ဖဲ မုၢ်ဃုနံၤ Saturday, Sunday, Monday, Tuesday, Wednesday, Thursday ခဲကတနံၤ တၢ်ပာ်ဖျါ စးထီၣ်ဒၣ် Saturday န့ၣ် တုၤလၢ အဝဲ Tuesday န့ၣ် တၢ်ချံကအိၣ်ဝဲဒၣ်လၢ minus 38, minus 40 လၢနံၣ်ညါ, အဃိသတးတၢ်ကချံဖးဒိၣ်, အဃိသတးဒီး ဒီပုၢ်ဝဲၢ်သ့ၣ်တဖၣ်ကိးဒံကိးဒဲး မိၢ်ပၢ်သရၣ်သမါသ့ၣ်တဖၣ် မ့ၢ်တၢ်ကျဲပလီၢ်သးတကိးဂၤဒဲးတက့ၢ်. မ့ၢ်လၢတၢ်ချံဒိၣ်ဝဲအဃိန့ၣ်လီၤ. စးထီၣ်ဝဲဒၣ်မုၢ်ဃုနံၤတုၤလၢမုၢ်ခံနံၤ တၢ်ချံဒိၣ်ဝဲဒၣ်န့ၣ်လီၤ. အခုက eighth day ကြေညာမယ်။ ဒီစနေနေ့ကနေ အင်္ဂါနေ့ အအေးကတော့ တော်တော်ကျတယ်။ ဒီ အနုတ် 40 ထိလောက် ကျနိုင်တယ်။ ဒါကြောင့် ကျွန်တော်တို့ ဒီအပြင်ထွက်လို့ရှိရင် အဝတ်အစားကောင်းကောင်းဝတ်ပါ။ အဲဒါ ကျွန်တော်တို့ ဟိုဥစ္စာ ကျွန်တော်တို့ အသိပေးတယ်။ ကျွန်တော်တို့ အပြင်ထွက်လို့ရှိရင် သတိထားပါ။